Hello ကိးဂၤဒဲး, တဟါညါအံၤ ယၤ နီၢ် PH အဲၣ်ဒိးဟဲတဲပၠးကဒီးသု, ပအဲၣ်ဒိးဟဲမၤလိအါထီၣ်ကဒီးဝဲဒၣ် ကလၤဝါကျိာ်စးကီးဖျၢၣ်, ဖဲသုမ့ၢ်လဲၤတၢ်ဆါဟံၣ်ဆၢကတီၢ်ဒ်သိး ကသံၣ်သရၣ်သ့ၣ်တဖၣ်မ့ၢ်တဲ သုကနၢ်ပၢၢ်အဂီၢ်န့ၣ်လီၤနီၤ. အဝဲတနံၤညါအံၤန့ၣ် ပကမၤလိက့ၤဝဲဒၣ်လၢ ကလၤဝါအလံာ်မဲာ်ဖျၢၣ်လၢအစးထီၣ်ဝဲဒၣ်လၢ letter B မ့ၢ်နီၤ. အဝဲန့ၣ် တၢ်ကတိၤလၢပှၤသူအီၤမုၢ်ဆ့ၣ်မုၢ်ဂီၤလၢနလဲၤတၢ်ဆါဟံၣ်သ့ၣ်တဖၣ် နလဲၤ appointment သ့ၣ်တဖၣ်န့ၣ်, ဒ်သိးသုကနၢ်ပၢၢ်အါထီၣ်အဂီၢ်န့ၣ် ယမၤဃးတၢ်အိၣ်မူဝဲအံၤ ဒီးယဆၢမုၢ်လၢ်စ့ၢ်ကီးလၢကကဲဘျုးလၢသုဂီၢ်လီၤနီၤ. အဃိသတးဒီး ပကမၤလိအါထီၣ်ကဒီးစးကီးဖျၢၣ်မ့ၢ်နီၤ. လၢအပူၤကွံာ်တနွံစ့ၢ်ကီး ပမၤလိဝဲဒၣ်စးကီးဖျၢၣ် ဒီးတနွံညါစ့ၢ်ကီး ပကမၤလိအါထီၣ်စးကီးဖျၢၣ်န့ၣ်လီၤ. ကလၤဝါတၢ်ကတိၤတတၢတဖျၢၣ်လၢပကမၤလိအီၤန့ၣ် တနံၤညါန့ၣ်မ့ၢ်ဝဲဒၣ် bacteria နီၤ. အဝဲတၢ်လၢ bacteria န့ၣ် လၢပှၤကညီကျိာ်န့ၣ် အမ့ၢ်ဝဲဒၣ်တၢ်ဃၢ်ဆံးဆံးဖိမ့ၢ်နီၤ. တၢ်ဃၢ်လၢပထံၣ်အီၤလၢပမဲာ်ချံတသ့ဘၣ်. ပမ့ၢ်ကွၢ်အီၤလၢ microscope မ့ၢ်နီၤ, ပမ့ၢ်ကွၢ်လၢ microscope မး ပထံၣ်အီၤသ့လီၤနီၤ. အဝဲန့ၣ် သုမ့ၢ်လဲၤတၢ်ဆါဟံၣ်န့ၣ် အဝဲသုကနၢ်ဟူစ့ၢ်ကီးလီၤနီၤ. Doctor သ့ၣ်တဖၣ်တဲဝဲအၢ တၢ်ဆါတခါခါန့ၣ် တနီၤနီၤန့ၣ် ကဲဝဲဒၣ် ဘၣ်တၢ်ဒုးအိၣ်ထီၣ်လၢ bacteria မ့ၢ်နီၤ. Bacteria လၢအတဂ့ၤဘၣ်, တၢ်ဃၢ်ဆံးဆံးဖိလၢအတဂ့ၤဘၣ် လၢအတကဲဘျုးလၢပမိၢ်ပှၢ်အဂီၢ်ဘၣ်မ့ၢ်နီၤ. အဝဲန့ၣ်န့ၣ် ကလၤဝါကိးဝဲဒၣ်လၢ bacteria နီၤ. အဝဲနဖးပိာ်အခံ bacteria, bacteria, bacteria. နသုမ့ၢ်ချုးဒီးသုကစၢ်က့ၤ ကၠီၤလိက့ၤသးမ့ၢ်နီၤ. အဝဲန့ၣ်ဖဲယကွဲးထီၣ်ခိစ့ၢ်ကီးလၢပှၤကညီကျိာ် ဒီးယဆၢမုၢ်လၢ်လၢပှၤလၢဖးဘၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ် ကညီဝဲဒၣ်လၢ ကက့ၤကၠီၤလိက့ၤသးမ့ၢ်နီၤ. သုမ့ၢ်ချုးမ့ၢ်ဒၣ်န့ၣ် တၢ်ဘျုးကိးဒံနီၢ်ဒဲး. တၢ်ကတိၤတနံၤညါလၢပကမၤလိအီၤခံဖျၢၣ်တဖျၢၣ်ဟီဒ်န့ၣ် မ့ၢ်ဝဲဒၣ် ကလၤဝါတၢ်ကတိၤလၢအမ့ၢ်ဝဲဒၣ် bandage နီၤ. တၢ်လၢ bandage န့ၣ် အကဲမနုၤလဲၣ်န့ၣ် အကဲဝဲဒၣ် ပှၤသူအီၤလၢပကကျးဘၢဝဲဒၣ်တၢ်ပူၤလီၢ်သ့ၣ်အဂီၢ်မ့ၢ်နီၤ. တၢ်ပူၤလီၢ်န့ၣ် အဒိၣ်အိၣ်အဆံးအိၣ်, ပသူအီၤလၢပမ့ၢ်တဲအီၤလၢ bandage န့ၣ် ကဲဝဲဒၣ်လၢ အဖးဒိၣ်သ့ၣ်သ့ အဖိဆံးသ့ၣ်သ့မ့ၢ်နီၤ. အဃိသတးန့ၣ် ဒ်သိးသုထံၣ်ညီနုၢ်အသိးန့ၣ် တၢ်ပူၤလီၢ်သ့ၣ် မ့ၢ်ဘၣ်ဒိန့ၣ် ဒ်သိးအဝဲတၢ်ဃၢ်တနုာ်လီၤဘၣ်အဂီၢ်န့ၣ် အဝဲန့ၣ်န့ၣ် ပကျးဘၢအီၤမ့ၢ် ပဖှူအီၤလၢကသံၣ်မ့ၢ်ဝံၤန့ၣ် ပကျးဘၢအီၤလၢ bandage နီၤ. အဃိသတးဒီး တၢ်ကျးဘၢတၢ်ပူၤလီၢ်န့ၣ် လၢကလၤဝါကျိာ်န့ၣ် ပကိးဝဲလၢ bandage နီၤ, bandage, bandage. အဃိသတးဒီး သုမ့ၢ်ချုးဒီးသုက့ၤကၠီၤလိက့ၤသးမ့ၢ်နီၤ. လၢခံတဖျၢၣ်စ့ၢ်ကီးန့ၣ် မ့ၢ်ဝဲဒၣ် band-aid နီၤ. Band-aid န့ၣ် အကဲဝဲဒၣ် ပှၤကျးဘၢတၢ်ပူၤလီၢ်စ့ၢ်ကီးလီၤမ့ၢ်နီၤ. အဝဲန့ၣ် ကဲဝဲဒၣ်လၢပမ့ၢ်တဲအီၤလၢဆံးဆံးဖိသ့ လၢဖးဒိၣ်သ့, အဃိသတးန့ၣ် အိၣ်ဝဲဒၣ်ကလုာ်ကလုာ်စ့ၢ်ကီးနီၤ, အိၣ်ဝဲဒၣ်ကရံၣ်အိၣ် အဖးလဲၢ်အိၣ်နီၤ, ပကိးအီၤလၢ band-aid. အဝဲပှၤဖိသၣ်သ့ၣ်တဖၣ်န့ၣ် အတၢ်ပူၤလီၢ်မ့ၢ်အိၣ်န့ၣ် အဝဲဟးဃု band-aid လီၤ. အဃိသတးန့ၣ် ဖိသၣ်မ့ၢ်စးသု န band-aid အိၣ်မးန့ၣ် အဝဲစးဝဲဒၣ် ဒ်သိးတၢ်ကျးတၢ်ပူၤလီၢ်မ့ၢ်နီၤ, ဒ်သိးတၢ်ဃၢ်တနုာ်ဘၣ်အဂီၢ်န့ၣ် အတက့ၢ်ပကျးဘၢအီၤလၢ band-aid မ့ၢ်နီၤ, တၢ်ပူၤလီၢ်သ့ၣ်တဖၣ်န့ၣ်. လၢခံတဖျၢၣ်ဟီဒ်န့ၣ် မ့ၢ်ဝဲဒၣ် birth certificate နီၤ. အ birth certificate န့ၣ် အကဲဝဲဒၣ် အဝဲဖဲပမ့ၢ်လဲၤအိၣ်ဖျဲၣ်ဖိလၢတၢ်ဆါဟံၣ်န့ၣ် ပဘၣ်မၤပှဲၤလီၤဝဲ form ဒ်သိးဝဲဒၣ် ပကန့ၢ်ဘၣ်က့ၤဝဲပဖိအိၣ်ဖျဲၣ်လံာ်အုၣ်သးအဂီၢ်န့ၣ် အဝဲန့ၣ် ပကိးလၢ birth certificate နီၤ. အဝဲ birth certificate အိၣ်ဖျဲၣ်လံာ်အုၣ်သးမ့ၢ် အဝဲအံၤ ဒ်သိးလၢပဖိလၢအိၣ်ဖျဲၣ်လၢအကဲဝဲထံဖိကီၢ်ဖိသ့ၣ်တဖၣ်န့ၣ် ကဒိးန့ၢ်ဘၣ်ဝဲအိၣ်ဖျဲၣ်လံာ်အုၣ်သးအဂီၢ်န့ၣ် ပဘၣ်မၤပှဲၤလီၤဝဲ form နီၤ. အန့ၣ်ဝဲကိးဝဲဒၣ်လၢ birth certificate နီၤ, birth certificate. ခဲအံၤန့ၣ် ပကလဲၤဒါလၢခံတဖျၢၣ်. လၢခံတဖျၢၣ်ဟီဒ်န့ၣ် အကဲဝဲန့ၣ် မ့ၢ်ဝဲဒၣ်ကသံၣ်သ့ၣ်တဖၣ်ကလုာ်ကလုာ်လၢပှၤဒီသဒၢဝဲဖိသၣ်မ့ၢ်နီၤ. ဒ်သိးပှၤလၢတသးလီဖိဘၣ်သ့ၣ်တဖၣ်န့ၣ် ကအိၣ်ဝဲဒၣ်လၢ အဝဲပိာ်ခွါတၢ်ဖျီၣ်အိၣ်, ပိာ်မုၣ်တၢ်ဖျီၣ်အိၣ်, ကသံၣ်အီအိၣ်, ကသံၣ်ဆဲးအိၣ်နီၤ, ဘၣ်ပှၤသီထါအိၣ်, အဝဲန့ၣ် ဘၣ်ဆၣ်သနာ်က့ ပမ့ၢ်ကိးလၢကလၤဝါကျိာ်န့ၣ် ပကိးလၢ birth control နီၤ. Birth control န့ၣ် ကသံၣ်ဒီသဒၢဖိသၣ်နီၤ, birth control. အဝဲန့ၣ် ပတဲအီၤဒ်သိးဖဲမုၢ်ကၢအသိးလီၤ, အဝဲန့ၣ်အိၣ်ဝဲအကလုာ်ကလုာ်မ့ၢ်နီၤ. အဃိန့ၣ် နမ့ၢ်လဲၤတၢ်ဆါဟံၣ်န့ၣ် doctor ကသံကွၢ်နၤ, နသးလီသူဖဲလဲၣ်တခါလဲၣ်မ့ၢ်နီၤ, နမ့ၢ်တလီၤကီဖိဘၣ်န့ၣ်. အဃိန့ၣ် ပှၤကိးဝဲဒၣ်လၢ ကလၤဝါကိးဝဲဒၣ်လၢ birth control, birth control. ခဲအံၤပကလဲၤဆူညါတဖျၢၣ်. ဆူညါတဖျၢၣ်ဟီဒ်န့ၣ် ကလၤဝါတၢ်ကတိၤလၢမ့ၢ်ဝဲဒၣ် blister. Blister န့ၣ် ဒ်သိးပဟးမ့ၣ်အါန့ၣ် ပခီၣ်ကဖိထီၣ်ဒံးဧါ, ပခီၣ်လီၤဘျိ ပခီၣ်ညိးထီၣ် ပခီၣ်ကဖိထီၣ် ပဒိးခီၣ်ဖံးအသီသ့ၣ်န့ၣ်, အဝဲ ဒီးပခီၣ်ကဖိထီၣ်ဝံၤ အဘၣ်ကၠီၣ်လၢထံန့ၣ်မ့ၢ် အဝဲကဖိထံဧါ ပကိးဝဲဒၣ်ဒ်န့ၣ်မ့ၢ် အကိးဝဲလၢ blister နီၤ. အဝဲန့ၣ် ကလၤဝါကိးဝဲဒၣ်လၢ blister ကဲထီၣ်သးလၢပခီၣ်မ့ၢ်အါတက့ၢ်န့ၣ်, လၢပစုစ့ၢ်ကီးကဲထီၣ်သးသ့လီၤမ့ၢ် တဘျီခီမ့ၢ်ဘၣ်မ့ၣ်အူဘီဒုန့ၣ် ထံဧါ မ့ၣ်အူအလီၢ်ကဖိထီၣ်န့ၣ် အကိးဝဲလၢ blister မ့ၢ်နီၤ. အဝဲ blister, blister နီၤ. ခဲပကလဲၤလၢသီတဖျၢၣ်. လၢသီတဖျၢၣ်အီၤဒုန့ၣ် အကဲဝဲဒၣ်သွံၣ်လီၤမ့ၢ်နီၤ. သွံၣ်န့ၣ် အကိးလီၤဝဲကိးဝဲဒၣ်လၢ blood နီၤ. အဝဲသွံၣ်တၢ်ခဲလၢာ်န့ၣ် ဆၢပကီၢ်ဖိမ့ၢ်ပှၤကညီမ့ၢ်ဂ့ၤန့ၣ် ပအိၣ်လၢပသွံၣ်လီၤမ့ၢ်နီၤ. အဃိသတးဒီးတၢ်သွံၣ်မ့ၢ် ပကတဲတၢ်သွံၣ်န့ၣ် ကိးလီၤဝဲကိးဝဲဒၣ်လၢ blood, blood. ဘၣ်ဘျီန့ၣ် ပှၤမ့ၢ်စံးနၤ နသွံၣ်အမျိုးအစားမတၤဒ်လဲၣ်, နသွံၣ်အကလုာ်မတၤဒ်လဲၣ်, blood type အိၣ်ယံၤနီၤ. နာ်က့ယတကွဲးလီၤဘၣ်ဖဲ video ဝဲဘၣ်မ့ၢ် blood type န့ၣ် နသွံၣ်န့ၣ် အကဲဝဲဒၣ်အကလုာ်မနုၤလဲၣ်, အကဲဝဲ A ဧါ O ဧါ B ဧါန့ၣ် အကဲဝဲဒၣ်ပှၤသံကွၢ်နၤ blood type နီၤ, blood type. အဝဲန့ၣ် မ့မ့ၢ် blood ယိယိန့ၣ် ကဲဝဲ အဝဲပသွံၣ်မ့ၢ်, မ့မ့ၢ် blood type န့ၣ် ပသွံၣ်အကလုာ်မနုၤလဲၣ်နီၤ. ခဲပကလဲၤလၢသီတဖျၢၣ် လၢသီတဖျၢၣ်ဟီဒုန့ၣ် ဘၣ်ဆဲးစ့ၢ်ကီးလၢ သွံၣ်ယ့ၣ်လီၤ. သွံၣ်နာ်က့န့ၣ် bleeding သွံၣ်တခါဟီဒု အကဲဝဲ verb မ့ၢ်နီၤ. ကၠီဒီးပလိၤသွံၣ်လီၤ ပနၢ်သွံၣ်လီၤ ကၠီဒီးတၢ်သွံၣ်လီၤတခါခါန့ၣ် ပကိးလၢ bleeding, ကိးလီၤဝဲကိးဝဲလၢ bleeding နီၤ. ပတုၤမ့ၢ်ဘၣ်ကိးခီၣ်မ့ၢ်ဘၣ်ကိးသ့ၣ်မနုၤသ့ၣ် ပဟဲသွံၣ်လီၤန့ၣ် ပကိးလၢ bleeding, ကိးလီၤဝဲကိးဝဲလၢ bleeding မ့ၢ်နီၤ. လၢခံတခါန့ၣ် အိၣ်ဒီးဝဲဒၣ် အဝဲယီၢ်ဒ့ဆါချၢဃံဆါန့ၣ် ကိးလီၤဝဲကိးဝဲလၢ back pain, back pain နီၤ. အဝဲန့ၣ်စးလၢပယီၢ်ဒ့တုၤလၢပချၢဃံန့ၣ် အဝဲန့ၣ် အဝဲပ spine တဘိန့ၣ် အမ့ၢ်ဆါန့ၣ် ပကိးလၢ back pain နီၤ. ချၢဃံဆါယီၢ်ဒ့ဆါခဲလၢာ်န့ၣ် ကိးလီၤဝဲကိးဝဲလၢ back pain, back pain နီၤ. ခဲအံၤ ပကလဲၤလၢသီတဖျၢၣ်န့ၣ် ကဲဝဲဒၣ် အဝဲမ့မ့ၢ်လၢပှၤပိာ်မုၣ်သ့ၣ်တဖၣ်အဂီၢ်မ့ၢ်ဂ့ၤမ့ၢ်နီၤ, အဝဲကိးဝဲလၢနုၢ်ဆါမ့ၢ်, ပနုၢ်ဆါန့ၣ် ပကိးလၢ breast pain, breast pain. တဘျီခီန့ၣ် ပနုၢ်ဆါန့ၣ် ကဲထီၣ်သးလၢပဒုးအီၣ်နုၢ်ဖိသ့ၣ်မ့ၢ်ဂ့ၤ, ဒီးကဲထီၣ်လၢအဝဲ အိၣ်လၢနုၢ်တၢ်ဆါ cancer သ့ၣ်ဘၣ်သ့ၣ်န့ၣ် အကဲထီၣ်ဆါ အကလုာ်ကလုာ်သ့ဝဲနီၤ, က့ပကိးလၢ breast pain နီၤ, breast pain. ပနုၢ်မ့ၢ်ဆါန့ၣ် ကိးလီၤဝဲကိးလၢ breast pain. လၢခံတဖျၢၣ်ဟီဒုန့ၣ် အဝဲ ကၠီဒီးပတဲလၢပှၤကညီကီၢ်န့ၣ် ပကဘၣ်တဲဒ်လဲၣ် အဝဲကလံၤကးကလံၤဒိၣ်နီၤ, အဝဲကၠီဒီးပအီၣ်တၢ်ဝံၤန့ၣ် ပသးကးန့ၣ်မ့ၢ် အဝဲကိးဝဲလၢ bloating, bloating. ကၠီဒီးပဟၢဖၢန့ၣ် ကၠီဒီးကလံၤကးန့ၣ် ကိးလီၤဝဲကိးလၢ bloating, bloating နီၤ, bloating န့ၣ် ကလံၤကးကလံၤဒိၣ်မ့ၢ်နီၤ, အဝဲန့ၣ် ပသူဝဲဒၣ်လၢ bloating ကိးလီၤဝဲမ့ၢ်စံးဝဲဒၣ်န့ၣ် ကလံၤကးကလံၤဒိၣ်န့ၣ် အဝဲတဘျီခီပက့ၤ ကျိးထံက့ၤအီၤလၢကိးလီၤဝဲကိးန့ၣ် ကိးစ့ၢ်ကီးလီၤမ့ၢ်နီၤ, တဘျီခီကလံၤကးကလံၤဒိၣ်န့ၣ် မ့ၢ်က့ၤတဲယၤလဲၣ် အတၢ်ကတိၤလၢအဘူးကတၢၢ်နီၤ အကဲဝဲ bloating မ့ၢ်နီၤ, သးကးသ့ၣ်တဖၣ်န့ၣ် လၢအကတၢၢ်တဖျၢၣ်ဟီဒုန့ၣ် ကဲဝဲဒၣ်ခံကိၢ်မ့ၢ်နီၤ, ခံကိၢ်န့ၣ် အကဲဝဲ ကိးလီၤဝဲကိးလၢ buttocks နီၤ, buttocks ပကစ့ အဝဲတၢ်ခါပမ့ၢ်လၢမၤ physical exam သ့ၣ်မနုၤသ့ၣ်ဒု အဝဲပကြၢးနၢ်ပၢၢ်မ့ၢ်နီၤ, အဝဲခံကိၢ်န့ၣ် ကိးလီၤဝဲကိးလၢ buttocks. ပှၤတနီၤနီၤန့ၣ် ကက့ offended မ့ၢ် ဘၣ်မနုၤအဃိလဲၣ် အကဲဝဲဒၣ် အဝဲ ပမ့ၢ်ဘၣ်ကွၢ်လၢအဝဲပှၤလၢအတတဲဘၣ်ဃးလၢ အဝဲ private stuff ဘၣ်သ့ၣ်တဖၣ်အဂီၢ်န့ၣ် အကကဲဝဲဒၣ် အဝဲသ့ၣ်အဂီၢ်န့ၣ် ကဲတၢ်မဲာ်ဆှး ဘၣ်ဆၣ်သနာ်က့ ပမၤတၢ်လၢတၢ်ဆါဟံၣ်န့ၣ် အကဲ ဘၣ်ဃးလၢ ပမိၢ်ပှၢ်ပူၤသ့ၣ်တဖၣ်တၢ်အိၣ်ခဲလၢာ်ခဲဆ့န့ၣ် ပဘၣ်သ့ၣ်ညါဃာ်ခဲလၢာ်လီၤမ့ၢ်နီၤ, တလိၣ်မဲာ်ဆှးလီၢ်တအိၣ်ဘၣ် ပဝဲပှၤကညီဖိန့ၣ် ဟီဒုပမဲာ်ဆှး ပတသူညီနုၢ်ဘၣ် ဘၣ်ဆၣ်သနာ်က့အလီၢ်အိၣ်လၢ ပကြၢးသ့ၣ်ညါနၢ်ပၢၢ်ဃာ်ဆိလီၤမ့ၢ်နီၤ. ခဲပကလဲၤဆူညါတခါ အဝဲယစံးဘျုးဘၣ်ပှၤကိးဂၤဒဲးလီၤမ့ၢ်နီၤ လၢအကွၢ်ယၤ ယ video သ့ၣ်တဖၣ်မ့ၢ်ဂ့ၤ အကွၢ်ယတဲလီၤတၢ်သ့ၣ်တဖၣ်မ့ၢ်ဂ့ၤ, ယဆၢမုၢ်လၢ်လၢသုမ့ၢ်ကွၢ်ယ video ဒီးကကဲဘျုးစ့ၢ်ကီးလၢသုဂီၢ်, ဒီးကကဲထီၣ်တၢ်မၤလိလၢသုဂီၢ်မ့ၢ်နီၤ. ပှၤလၢအဝဲကွၢ်ယ video သ့ၣ်တဖၣ်ခဲလၢာ်ခဲဆ့န့ၣ် ယနာ်သပၢ်ကတၢၢ်လၢနသု မ့ၢ်အဲၣ်ဒိးသ့ၣ်ညါအါထီၣ်ဘၣ်ဃးလၢတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ, ပှၤကညီကျိာ်မ့ၢ်ဂ့ၤ, ကညီလုၢ်လၢ်ထူသနူမ့ၢ်ဂ့ၤ, ကညီတၢ်စံၣ်စိၤတဲစိၤမ့ၢ်ဂ့ၤန့ၣ် နသုဟဲသံကွၢ်ယၤသ့ဝဲဒၣ် ဒီးနသုဟဲ comment သ့ဝဲဒၣ်လီၤနီၤ. အဝဲသုမ့ၢ်ကွၢ်မ့ၢ်မုာ် သုမ့ၢ်အဲၣ်ဒိးကွၢ်အါထီၣ်ယ video ခီဒ်န့ၣ် နသု subscribe ယ YouTube channel သ့, နသု follow ယၤလၢ Facebook သ့လီၤမ့ၢ်နီၤ. အဃိန့ၣ် ယစံးဘျုးသု, ယစံးဘျုးဘၣ်ပှၤကိးဒံနီၢ်ဒဲးလၢအကွၢ်ယ video တခါအံၤန့ၣ်လီၤ. တၢ်ဘျုးကိးဒံနီၢ်ဒဲး.